ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤ, ပှၤဒိကနၣ်တၢ်ဖိကိးဂၤနီၤ, ဒီးကဘုးခံဟဲကဒီးလံနီၤ, ဒီးကတဲစၢၤကၤသုပူဖိတၢ်လၢပျၢၤဖိအသီတယုၢ်နီၤ. အဃိန့ၣ်ဒီးပှၤသးပှၢ်တဲဝဲဒၣ်, ညၣ်ဘျိးလၢကွံဘျိးလၢစှဲၤ, ဘျိးဘၣ်လီၤအလီၢ်ကျဲနီၤ. ဒီးယဆိကမိၣ်ဒုး တၢ်လၢပျၢၤန့ၣ်ဒီး ပှၤအါဂၤတဲဒီဒူၣ်ဒီထၢလံ, ဒီးတဲဘၣ်ယလီၢ်န့ၣ်မ့ၢ်ကအိၣ်ဧါတအိၣ်ဧါ, ဒီးယတဲဘၣ်ပှၤလီၢ်န့ၣ် ယဆိကမိၣ်ဒုးကအိၣ်လီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, ကွၢ်က့ၤလၢအခိၣ်တီ ဒီးတၢ်တဲအခိၣ်တီနီၤ, ပှၤဒိကနၣ်တၢ်ဖိကိးဂၤနီၤ, ကနၣ်ဘၣ်မ့ၢ်ဝံၤလံခီဒီး ကနၣ်မ့ၢ်တကဲတကီလၢၤဘၣ်န့ၣ်ဒီး တဘၣ်တၢ်နီတမံၤဘၣ်နီၤ. ဒီးမ့ၢ်အဲၣ်ဒိးကနၣ်ဒီးကနၣ်သ့နီၤ, မ့ၢ်တနၢ်ဟူဘၣ်ဒံးကျါဒီး ကနၣ်သ့လီၤနီၤ, တၢ်ကီတၢ်ခဲတအိၣ်ဘၣ်နီၤ. ဒီးပကလဲၤလၢ တၢ်ဆၢဂ့ၤဆၢဝါလီၤနီၤ. အဆိန့ၣ်ဒီး ပဆၢဂ့ၤဆၢဝါလိာ်ပသးနီၤ, ပူၤဒုၣ်ပူၤဒါမၤန့ၢ်အီၤကဲ, အိၣ်ဆူၣ်အိၣ်ချ့သူၣ်ဖှံသးညီ ပူၤဖျဲးဒီး တၢ်ဆူးတၢ်ဆါ လၢတၢ်ဆူးလီၤဆီတၢ်ဆါလီၤဆီလၢ COVID-19 ခါန့ၣ် တၢ်ဆါကိးဂၤဒဲးန့ၣ် မ့ၢ်ကဘုးခံအတၢ်ဆၢဂ့ၤ ဒီးဆၢမုၢ်လၢ်ဆိလီၤနီၤ. ဒီးပကလဲၤလၢတၢ်တဲလီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသီသံၣ်ခိၣ်ကစၢၢ်ဒီခိၣ်န့ၣ်တဲဝဲ, ပှၤအိၣ်ဝဲတဂၤ, ပှၤဖိၣ်ဃဲအိၣ်ဝဲတဂၤ, အမံၤဝဲဒၣ်လၢဖိၣ်ဃဲကၠီၤကျိာ်ကူနီၤ. အမံၤလၢဖိၣ်ဃဲကၠီၤကျိာ်ကူ တဲဝဲဒၣ်, အဝဲအိၣ်ဝဲတနံၤတခီဘျီန့ၣ် အဝဲ အတၢ်ဆိကမိၣ်ဟဲထီၣ်ဝဲ, အတၢ်ဆိကမိၣ်ဟဲထီၣ်ဝဲဒၣ် တခီအံၤဒုး ဘၣ်လဲၤဟုးအီၣ်ညၣ်ဧဲ, ဘၣ်လဲၤဟုးအီၣ်ညၣ် ဘၣ်လဲၤဟုးအီၣ်ပှၢ်မး. ဘျီဒုးအဝဲ တၢ်တဲဝဲဒၣ်ကတဲာ်ကတီၤထီၣ် အပှၤကၢထၢၣ်ခိၣ်မိၢ်ပူၤ တသ့ၣ်ညါသိတဘျုးတၢ်ယါ ဘျီဒုးအဝဲဟဲလီၤဝဲဆူသီသံၣ်ခီၣ်ထံးလီၤဝဲဆူပူၤလိာ်ကျိန့ၣ်တဆီဘၣ်တဆီ. တၢ်တဲဝဲဒၣ် အဝဲတၢ်ဟဲလီၤလၢပူၤလိာ်ကျိ အနံၣ်ခိၣ်န့ၣ် ကွၢ်ဝဲလၢထံၣ်ဝဲလၢလၢၢ်ခိၣ်န့ၣ် ဆှီတၢ်လၢဆှီန့ၣ် အါတက့ၢ်လၢအဝဲဟးအီၣ်ညၣ်ဖိဒီးထီၣ်အံးဆါလၢလၢၢ်ခိၣ်မး. အဝဲထံၣ်လၢဆှီအံးဆါလၢလၢၢ်ခိၣ်န့ၣ်ဒီး အဝဲတဝံသူၣ်ကၢၣ်သးကၢၣ် တသူၣ်ဘၣ်အၢသးဘၣ်အၢတၢ်ဘၣ်. အဝဲခွဲးသိၣ်ခွဲးပျီဝံၤဝဲ မၤကဆှီဝဲဒီးထံဒီးနိ, ကယဲၢ်မုၢ်လၢအဝဲလဲၤဘၣ်ကျဲဒီးထံၣ်ဘၣ်ဆှီအံးဆါလၢလၢၢ်ခိၣ်န့ၣ် မၤကဆှီဝဲကိးဖျၢၣ်ဒဲးကိးတၢၢ်ဒဲးလီၤ. အလဲၤဝဲတိဝဲတတီၤဘၣ်တတီၤနာ်က့ဒီး တသးပ့ၤနီၣ်ကွံာ်ဝဲဘၣ်. မၤကဆှဲကဆှီဝံၤဝဲကိးတီၤဒဲးကိးဖျၢၣ်ဒဲးလီၤ. ဘျီဒုဒီး တၢ်တဲဝဲဒၣ်တၢ်လဲၤလီၤဝဲတဆီတဆီန့ၣ် တထံၣ်လၢဒ့ၣ်ဒိၣ် တထံၣ်လၢညၣ်သွါဘၣ်. ဒီးတၢ်တဲဝဲဒၣ်အပှၢ်တဆိဒုအမဲာ်လဲၤရၣ်ပှၤန့ၣ်ဒု ဖိၣ်ဃဲကၠီၤကျိာ်ကူန့ၣ် အဝဲပှၢ်ဆိန့ၣ်အမဲာ်လဲၤမး. ကွၢ်ဝဲဒီးညၣ်ဖိလၢအကကၢကိၣ်လိာ်အသးဒီးအပှၢ်ဖးဒိၣ်န့ၣ်ဟီဒုတအိၣ်ဘၣ်. ဘျီဒုအဝဲလီၤတဆီဘၣ်တဆီ တဆီဘၣ်တဆီ တဆီဘၣ်တဆီဒီး မၤကဆှီဝဲလၢၢ်ခိၣ်လၢဆှီအံးဆါဘၢအီၤန့ၣ် လီၤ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 ဝဲတုၤလၢ ပှၤကိးလၢဖုပှၢ်လ့လၢ အကဲဝဲ ပူၤပှီၤလ့န့ၣ်မး. တၢ်လၢပူၤပှီၤလ့န့ၣ် အဂ့ၢ်န့ၣ် တၢ်ကိးန့ၣ် အမံၤမျိုးမျိုးနာ်က့ အဂ့ၢ်အိၣ်တဘျုးတီၤတဘျုးခါနီၤ. ယတဲဒုးယတဲလံတခါခံခါလံနာ်က့ တလၢာ်တကၠီဒံးဘၣ်. အန့ၣ်ဘျီဒီး လဲၤတုၤလၢ ပူၤပှီၤလ့လၢခဲအံၤဘၣ် ပှၤကိးလၢပူၤပှီၤလ့န့ၣ် လၢညါတၢ်ကိးလၢလ့ဒိၣ်တနီၤနီၤ တၢ်ကိးလၢဖုပှၢ်လ့တနီၤနီၤမး. အန့ၣ်ဘျီဝဲလဲၤတုၤဖဲန့ၣ်ဘျီဒီး တုၤလၢ ပူၤပှီၤလ့အလ့ကပၤထံသရ့ဖဲန့ၣ်ဘျီဒီး အဝဲယါထီၣ်အီၣ်ဝဲတဘျုးတၢ်ယါန့ၣ်, ယါထီၣ်အီၣ်ဝဲတဘျုးတၢ်ယါဘျီဒုဒီး ကၠိထီၣ်ဒီးအပှၢ်ဖးဒိၣ်န့ၣ် ဟးဆှးဝဲကွံန့ၣ် ဝးဝး ဝးဝးလၢထံသရ့န့ၣ်, တထံၣ်ညၣ်ဖိနီတဘိဘိ, နာ်က့ဒီးအဝဲ တၢ်တဲဝဲဒၣ်အဝဲတပတုာ်ကွံာ်အတၢ်ဟးဃုညၣ်ဘၣ်, ဆှးတရံးဝဲန့ၣ်, ဆှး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 ဘျီဒီး တၢ်မၤအသးသ့နၤ, ထံၣ်ဘၣ်ဝဲလၢ ညၣ်, ထံၣ်ဘၣ်ဝဲလၢညၣ်ဖးဒိၣ်တဘိဒီးအံၤ, ကွၢ်လီၤဝဲအံၤ ညၣ်တဘိဒီးအတၢ်ကျၢၤသူၣ်ကျၢၤသးဘၣ်ဒီး ဒီးတၢ်တၢ်လိာ်သးဒီးအပှၢ်န့ၣ်, အဝဲန့ၣ်ဘျီဒုးယါထီၣ်အပှၢ်လၢဘၣ်ဘၣ်န့ၣ် ဟုးလီၤဃီၤဝဲဖံးတီတီညၣ်ဖးဒိၣ်တဘိန့ၣ် အဖီခိၣ်န့ၣ် တၢ်ကျၢၤညၣ်ဘိန့ၣ် ဘၢဆှံ ဝဲန့ၣ်ဘျီဒုးဘၢဆှံဘီဒုးညၣ်ဘိဒုးဂဲၤပလုာ်လဲၤကိၣ်လီၤ ဘၣ်ဒီးပှၤဘီဒုး အဝဲနာ်က့ပတြၢ်လဲၤကိၣ်လီၤ ပာ်မၤထီၣ်သးန့ၣ်, ပာ်မၤထီၣ်သးန့ၣ် ဂ့ၤညၣ်တဘိဒုးဂဲၤဒ့ယံာ် ဒ့ၣ်မးထီၣ် ဂဲၤဒ့ၣ်ကံၤဒ့ၣ်မးထီၣ်လီၤ. ဝ့ၢ် န့ၣ်ဘျီဒုး ဖိၣ်ဃဲကၠီၤကျိၤကူဒုး တူၢ်ဝဲတန့ၢ်လၢၤဘၣ်, ဟံၣ်ဃာ်အပှၤတကဲလၢၤဘၣ်, စုဆါလၢာ်လံ, ပှၤပျံၤကူကံၤက့ၤအီၤန့ၣ်, ဘျီဒုးတၢ်တဲဝဲဒၣ် ဝ့ၢ် အဝဲဖိၣ်ဃဲကၠီၤကျိၤကူန့ၣ် လီၤဘှံးလီၤတီၤဘီဒုး ပျဲဝံၤအပှၤန့ၣ်, ပျဲဝံၤအပှၤဘီဒုးဒီး ညၣ်တဘိဒီးကၠိလီၤဝဲန့ၢ်ဝဲပှၤတဆိန့ၣ် ဆူထံမုၢ်ပူၤန့ၣ်မး ဆူထံလာ်န့ၣ်မး, ပှၤသးပှၢ်လံပျၢၤန့ၣ် ကိးလၢထံမုၢ်ပူၤမး, ဆူထံလာ်ထံမုၢ်ပူၤဘျီဒုး ကဒၢဝဲန့ၣ်, ဖဲန့ၣ်ဘျီဒုး အဝဲအိၣ်ဘှံးအိၣ်သါတတီၤဘျီဒုးဒီး အသးဟးဂီၤဝဲန့ၣ်, တအီၣ်ဘၣ်လၢညၣ်နီတဘိ, တအီၣ်ဘၣ်လၢတၢ်နီတမံၤ မုၢ်ထူၣ်မုၢ်ဃ့န့ၣ်နီၤ, အန့ၣ်ဘျီဒုး အဝဲဆိကမိၣ်တဂၤဝဲတအီၣ်ဘၣ်ညၣ်ဘၣ် ဒီးပှၤတဆိပှၤတဒုနာ်က့န့ၣ်ဒီး ဟးမၤဃုာ်ညၣ် ဖးဒိၣ်ယူၤန့ၢ်ဝဲဆူထံမုၢ်လာ်နီၤ, အန့ၣ်ဘျီဒုး ဒ်န့ၣ်ဘျီဒုးဒီး အဝဲမၤဘၣ် အီၣ်မ့ၤအီထံဝံၤဘျီဒုးဒီး ကတဲာ်ကတီၤထီၣ်က့ၤဂၤ အထၢၣ်ခိၣ်မိၢ်ပှၢ်လီၢ်ကျဲန့ၣ် ဟဲက့ၤဂၤဝဲလၢတၢ်သူၣ်အုးသးအုးအပူၤလီၤ. န့ၣ်ဘျီဒုး ဟဲက့ၤထီၣ်ဂၤလၢထံတရံးလၢအဝဲတပၤန့ၣ် အလဲၤလီၤဃီကလဲၤလီၤလၢအဝဲတပၤ, ဘၣ်ဟဲက့ၤထီၣ်ဂၤတပၤန့ၣ် မၤဂ့ၤဒံးတၢ်လီၤ. ထံၣ်ဆီလၢအအ့ၣ်ဆါလၢလၢၢ်ခိၣ် အ့ၣ်ဆါဘၢလၢၢ်ခိၣ်န့ၣ် အဝဲမၤကဆှီဝဲကိးတီၤဒဲးလီၤ. မၤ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  ဟဲက့ၤ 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 ဟဲက့ၤတုၤဂၤဒိၣ်လၢ အလီၢ်အိၣ်လီၢ်ဆိး အတၢ်အိၣ်တၢ်ဆိးလီၤလၢ သီသံၣ်ခိၣ်တၢ်ဒီခိၣ်န့ၣ်, အန့ၣ်ဘျီဒုး မၤက့ၤဒၣ်ဝဲအတၢ်ဖံးတၢ်မၤ ဒ်သိးတၢ်မၤအီၣ်မုာ်မၤအီၣ်ဝဲ တၢ်ဖဲးအီၣ်ခုးဖဲးအီၣ်သံးန့ၣ်, တၢ်ဆၢကတီၢ်လဲၤတရံးအသး တနံၤဝံၤတနံၤ တသီဝံၤတသီ, အန့ၣ်ဘျီဒုး တဲဝဲဒၣ် စီၤပၤ အကဲဝဲစီၤပၤထံလာ်မး, ညၣ်တဘိန့ၣ်ဒီးတမ့ၢ်လၢ တမ့ၢ်ညၣ်ဘၣ်, အကဲဝဲစီၤပၤထံလာ် အဖိမုၣ်, အဖိမုၣ်, ဒီးစီၤပၤထံလာ်တဂၤန့ၣ် တဲဝဲအဖိခွါန့ၣ် တၢ်အိၣ်ဃုဂၤ, အဖိခွါန့ၣ် အဝဲၢ်ဃုဂၤလၢအကတၢၢ်တဂၤန့ၣ် ကဲဝဲ အတၢ်နွံဂၤဃုာ်ဒီးအပိာ်မုၣ်ဂၤမး အကဲဝဲအတဒါန့ၣ် ဒီးအန့ၣ်ဘျီဒုဒီး တၢ်တဲဝဲဒၣ်ကဲဝဲ စီၤပၤထံလာ်တဂၤန့ၣ် အဖိမုၣ် တၢ်ထံလာ်ဖိမုၣ်တဂၤန့ၣ် အဝဲကဲဝဲပှၤတဒါ ဒီးဒီပုၢ်ဝဲၢ်ခဲလၢာ်အကျါန့ၣ်ဒီး အပိာ်မုၣ်အိၣ်အဝဲတဂၤလီၤ. အပုၢ်ဝဲၢ်မိၢ်ပၢ် အဲၣ်အီၤဒိၣ်ကတၢၢ်လီၤ. အဲၣ်ဝဲလၢလၢပှဲၤပှဲၤလီၤ. အဃိန့ၣ်ဒီးအဝဲန့ၣ်ဘျီဒုဒီး ဒိးန့ၢ်ဘၣ်တၢ်ဆူးတၢ်ဆါ လၢအကဲဝဲအဘၣ်ဒီး ဖိၣ်ဃဲကၠီၤကျိာ်ကူအပှၤန့ၣ် ဘျီဒုဒီးလၢ အတၢ်ဆါဒိးန့ၢ်ဘၣ်တၢ်ဆါတခါအံၤန့ၣ်ဒီး တၢ်ထံလာ်တခီန့ၣ်ဒီး တၢ်ထံတၢ်တီလၢထံလာ်တၢ်သူတၢ်ပှီၤန့ၣ်ဒီး ကိးန့ၢ်ဝဲအမံၤလၢတဲဝဲတၢ်ဆါကံၣ်တဲဝဲ ဒီးပနၢ်ပၢၢ်သ့လီၤနီၤ, ကိးန့ၢ်ဝဲအမံၤလၢတၢ်ဆါကံၣ်, တၢ်ပှၢ်န့ၣ် အဝဲအမဲာ်အိၣ်တကွီၤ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 န့ၣ်ဒီး နကွၢ်ဒီးကံၣ်ယဲၢ်ဃဲဒီး ကိးန့ၢ်ကဲဃဲဝဲတၢ်ဆါကံၣ်လီၤ. အန့ၣ်ဘျီဒု ဖဲန့ၣ်ဘျီဒု နတဲ စီၤပၤထံလာ်တဂၤန့ၣ်ဘျီဒု အဝဲထိၣ်သတြီလီၤကလုၢ် ခီပညီကၠီၣ်ညၣ်လီၤဝဲန့ၣ် ပှၤလၢအဟဲကူကၠါယါဘျါန့ၣ် သးဖိမုၣ်အတၢ်ဆါကံၣ်တဂၤအံၤ, အတၢ်ဆါကံၣ်မ့ၢ်ဘျါတဂၤဂၤန့ၣ် တၢ်လၢအလိၣ်ဘၣ်ဝဲသ့ၣ်တဖၣ်န့ၣ် တၢ်လၢအအိၣ်ဒီးသးန့ၣ် တၢ်လၢအလီၢ်ကီဝဲ အအဲၣ်ဒိးန့ၢ်ဘၣ်ဝဲသ့ၣ်တဖၣ်န့ၣ် သးကဟ့ၣ်အီၤလီၤ. အန့ၣ်ဘျီဒုဒီး ပှၤခူဖိဝ့ၢ်ဖိနၢ်ဟူဝဲဒ်န့ၣ်ဘျီဒီး ဟးတဲဟူတဲသါလီၤဝဲတကုၤဆးဒးန့ၣ်, ဒီးတၢ်ကစၢ်စီၤပၤဒီတကးဒုဒီး အဖိမုၣ်ဘၣ်န့ၣ် တၢ်ဆူးတၢ်ဆါ ဒ်န့ၣ်ဒုဒီး အခူဖိဝ့ၢ်ဖိအထံဖိကီၢ်ဖိ သူၣ်အိၣ်သးအိၣ်အီၤလီၤ. အန့ၣ်ဘျီဒု ကၠီၣ်ညၣ်လီၤဒ်န့ၣ်ဘျီဒု တၢ်တဲဝဲဒၣ်နီၤ, သဝီဖိအိၣ်ဝဲတဂၤ, သဝီဖိအိၣ်ဝဲတဂၤဘျီဒီး တၢ်လဲၤဟးဘၣ်လၢ အဝဲသီသံၣ်ခိၣ်န့ၣ်, လဲၤဟးဘၣ်လၢသီသံၣ်ခိၣ်ဘျီဒုဒီး လဲၤတဲဝဲန့ၣ်, တဲဝဲ စီၤပၤလၢထံထၣ်တဂၤန့ၣ် တဲဝဲ အတၢ်ဖိမုၣ်ဘၣ်န့ၣ်တၢ်ဆါကံၣ် တဲဝဲ, အတၢ်ဘၣ်န့ၣ်တၢ်ဆါကံၣ်ဒီး တၢ်တဲဝဲဒၣ်လၢပှၤကူကၠါယါဘျါန့ၣ် သးဖိမုၣ်အတၢ်ဆါကံၣ် မ့ၢ်ဘျါတဂၤဂၤန့ၣ် တၢ်လၢအလိၣ်ဘၣ်ဝဲ တၢ်ထူးတၢ်တီၤ တၢ်တမံၤလၢ်လၢ်န့ၣ် လၢတၢ်လီၢ်ကီဝဲန့ၣ် သးကဟ့ၣ်အီၤ. ဒ်န့ၣ်ဘျီဒုဒီး ပှၤတဲအါဂၤအါဂၤဘျီဒု ဟူဘၣ်လၢနတဲ ဖိၣ်ဃဲကၠီၤကျိာ်ကူအနၢ်ပူၤန့ၣ်, ဖ ဖိၣ်ဃဲကၠီၤကျိာ်ကိးဂၤနၤပူၤဒုဒီး ကနၣ်ဒံးလီၤဝဲ ကနၣ်ထံၣ်ဒံးလီၤဝဲလီၤ. အဝဲပှၤတဲအါဂၤအါဂၤန့ၣ် အဝဲထၢဖှိၣ်ပာ်ဖှိၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲလၢာ်ခဲဆ့ ဘျီဒုဒီးကပဲာ်ထံနီၤဖးကနၣ်ထံကနၣ်ရီဝဲတၢ်ဆါအက့ၢ်အဂီၤဒ်န့ၣ် တၢ်ကဲထီၣ်သးမုၢ်နံၤမုၢ်သီန့ၣ်န့ၣ် ဘျီဒုအဝဲ တၢ်ဝဲဒုအဝဲသ့ၣ်ညါဘၣ်က့ၤဝဲလံ. တၢ်ဝဲအံၤဒု ကဘၣ်မ့ၢ်ဝဲ ကလဲၤဟုးပှၢ်န့ၣ်လီၤ. ဒီးကဘၣ်ဘၣ်ညၣ်တဘိန့ၣ်ဒုတမ့ၢ်လၢညါဘၣ်. ကဘၣ်မ့ၢ်ဝဲ စီၤပၤထံလာ် တၢ်သူတၢ်ပိၤထံလာ် အဖိမုၣ်တဂၤန့ၣ်ကဲဃဲလီၤ. အန့ၣ်ဘျီဒုဒ်န့ၣ်ဘျီဒု အဝဲပာ်ဖှိၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့ဝံၤဘျီဒု ဃုသ့ၣ်ညါဝဲလီၤတံၢ်လီၤဆဲး ဘျဲးဘျဲးဘျီခဲလၢာ်ခဲဆ့ဘျီဒု အဝဲထံၣ်လိာ်သးဒီးတဲစီၤပၤအပှၤန့ၣ် စီၤပၤထံလာ်အပှၤန့ၣ် ဘျီဒုသံကွၢ်ဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး တဲဝဲ စီၤပၤသးနၢ်ဟူလၢ ကစီၤပၤလၢထံလာ်တဂၤန့ၣ် အတၢ်ဖိမုၣ်ဘၣ်န့ၣ်တၢ်ဆါကံၣ် ပှၤမ့ၢ်ကူစါယါဘျါန့ၢ်အီၤ မ့ၢ်ဘျါတဂၤဂၤန့ၣ် တၢ်လၢပှၤလိၣ်ဘၣ်န့ၣ် ပှၤအဲၣ်ဒိးပှၤလီၢ်ကီန့ၣ် ကဟ့ၣ်ဝဲ ဘျီဒု စီၤပၤပှၤန့ၣ်ဒီးတၢ်တဲအီၤမ့ၢ်လီၤ အၢၣ်လီၤဝဲဒ်န့ၣ် ဒီးမ့ၢ်ဒ်န့ၣ်ဟီန့ၣ် တဲဝဲနက့ၤတဲဘၣ် နကစၢ်စီၤပၤန့ၣ် တဲအီၤ ပကလဲၤကူစါ ပကလဲၤကူစါလီၤ. ယကလဲၤလီၤ နာ်က့ ဒ်နအၢၣ်လီၤအသိးဒုဒီး နဘၣ်မၤလၢပှဲၤ ဘျီဒုဟ့ၣ်န့ၣ်ဘျီဒု စီၤပၤပှၤဒုက့ၤ စီၤပၤပှၤဘျီဒုက့ၤဘျီဒုက့ၤတုၤလၢ ကစၢ်စီၤပၤအအိၣ်န့ၣ် တဲဝဲကစၢ်စီၤပၤဧၢ တဲဝဲပဃုသရၣ်ဘၣ်လံ ပဃုသရၣ်ဘၣ်လံအဃိန့ၣ်ဒီး ဒ်တဲဝဲဒ်နတၢ်အၢၣ်လီၤအီၣ်အသိးန့ၣ်ဒီး နကမၤလၢပှဲၤဧါ နဘၣ်မၤလၢပှဲၤလီၤနီၤ ခီပညီဟီဒု တဲဝဲန့ၣ်ဘျီဒု စီၤပၤဒုသးခုဒီးလံအီၤန့ၣ်ဘျီဒု အန့ၣ်ဘျီဒု ဖိၣ်ဃဲကၠီၤကျိာ်ကိးဒုတချုးလၢ အဝဲလဲၤတၢ်အခါဒံးဘၣ်န့ၣ် ကလဲၤကူစါဒံး စီၤပၤထံလာ်အဖိမုၣ်အီၤန့ၣ် အဝဲလဲၤဆိလၢ တဲဝဲဝံအအိၣ် လဲၤဆိလၢဝံအအိၣ်ဘျီဒု လဲၤတုၤလၢဝံအအိၣ်ဘျီဒု တဲဝံဧၢ တဲဝဲ ယကလဲၤကူစါယါဘျါန့ၣ် စီၤပၤထံလာ်တဂၤန့ၣ်အဖိမုၣ်လီၤ. အတၢ်ဘၣ်န့ၣ်တၢ်ဆါကံၣ် တဲဝဲ ဒီးမ့ၢ်နကအဲၣ်ဒိးဟ့ၣ်ဂံၢ်ဟ့ၣ်ဘါထုးစုနဲၣ်ကျဲဟ့ၣ်ကူၣ်ဟ့ၣ်ဖးယၤ အလီၢ်အိၣ်ဧါ, ကျဲအိၣ်တဘိဘိဧါ. အဝဲတဲဝဲဒ်အံၤ, တဲဝဲ ကၠီၤကျိာ်ကူဧၢ, တဲဝဲ, နကလဲၤတၢ်အခါန့ၣ် တဲဝဲဒၣ်, တၢ်ကီတၢ်ခဲဒုးနဘၣ်ကွၢ်ဆၢၣ်မဲာ်ဒုး ကအိၣ်တဘျုးမံၤတဘျုးတီၤမး, နာ်က့ဒီးနတူၢ်မ့ၢ်သ့ နဝံသးစူၤတၢ်မ့ၢ်န့ၢ်ဒုး နတူၢ်ဆါခီၣ်ဆါနသး နမၤဂ့ၤတၢ်မ့ၢ်ကဲမ့ၢ်တုၤလီၤထီၣ်ဘးဒုး တၢ်လၢနသးလီန့ၣ်နမၤန့ၢ်လီၤ. ဘျီဒုးအဝဲတဲဝဲဒၣ်, ဘျီဒုးမၤလိာ်ဆွဲကၤဝဲခံ, တဲဝဲဒၣ်တၢ်လၢ စီၤပၤမ့ၢ်ဟ့ၣ်နၤ တၢ်ပီးတၢ်လီ တၢ်လုၢ်ဒိၣ်ပှ့ၤဆါ တၢ်ထူးတၢ်တီၤတၢ်တမံၤလၢ်လၢ်န့ၣ် နတဘၣ်ဟံးအတၢ်တဂ့ၤ တဲဝဲ. စီၤပၤတဂၤန့ၣ် စီၤပၤထံလာ်တဂၤန့ၣ် အဝဲအထးဂဲာ်အိၣ်ခံဘ့ၣ် တဲဝဲ. အထးဂဲာ်န့ၣ် အတၢ်ခိၣ်တူာ်တဘ့ၣ် အတၢ်ခိၣ်ဂ့ၤတဘ့ၣ်. နမ့ၢ်ဟံးလၢအခိၣ်တူာ်တဘ့ၣ်န့ၣ် အဝဲ တၢ်ကီတၢ်ခဲ တၢ်လၢနလိၣ်ဘၣ်န့ၣ်ဒီး အဝဲမၤစၢၤနၤသ့လီၤ, ကမၤစၢၤနၤခဲလၢာ်လီၤ. အဝဲထၢနုာ်ဃာ်ဝဲလၢအခိၣ်နူာ်ပူၤဃဲ, ထၢနုာ်ဃာ်လၢခိၣ်နူာ်ဃဲဘျီဒုး ဟဲက့ၤဘျီစံးဘျုးစံးဖှိၣ်ဝဲ ဝံတဂၤန့ၣ်, အန့ၣ်ဘျီဒုး ဟဲက့ၤအိၣ်ဝဲဒၣ်ကၢနံၤကၢသီကတီၢ်ဘျီဒုး အဝဲကတဲာ်ကတီၤထီၣ်ဘျီဒုး လဲၤကဒီးလံ. လဲၤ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 ဘျီဒုးတဲဝဲ, တၢ်လၢအတိဝဲ ကွၢ်ဆၢၣ်မဲာ်ဝဲ မၤဂ့ၤဝဲအတိခိၣ်တတီၤန့ၣ် တဲဝဲဒၣ်, လဲၤတုၤဝဲလၢထံမိၢ်ဘိတဘိ, တၢ်လၢထံမိၢ်ဘိဒုး အါတက့ၢ်လၢယဆိပှၤသ့ၣ်ညါလီၤနီၤ. ပှၤမိၢ်ထံမိၢ်ဘိန့ၣ် အဝဲထံယွၤလီၤလၢ ပှၤခီဘၣ်ကျိခီပူၤန့ၣ်, လဲၤကွၢ်ဝဲဒၣ် ထံမိၢ်ဘိတဘိအပူၤဃ့ ထးဒ့ ထံအတၢ်ထူၣ်ဖျဲးအိၣ်ဒီးထံတယွၤလၢၤလၢအပူၤဘၣ်. အန့ၣ်ဘျီဒုး အဝဲလဲၤဘျီဒုးတီၤတအၢၣ်ထီၣ်က့ၤဝဲ မၤသ့မၤဘၣ်မၤဂ့ၤမၤလဲၢ်ထီၣ်ဝဲဃၢကၠၢ်ကၠၢ်နးနးဝံၤ, မၤကဆှဲမၤကဆှီဝဲထံမိၢ်ဘိအပူၤန့ၣ်ဝံၤဘျီဒုး ပျဲၢ်ထီၣ်ထံဘျီဒုး ထံယွၤကဝဲဘၣ်လီၢ်ဘၣ်စးဒ်လၢအပူၤကွံာ်လၢညါန့ၣ်, အန့ၣ်ဘျီဒုး တၢ်တဲဝဲဒၣ် အန့ၣ်ဘျီဒုး မံတသီ, မံတသီဒီးမံထံမိၢ်ဘိအတမံအဟီဒုးတိၢ်တဘၣ်, ကလဲၤမံလၢမဲာ်ညါကဲဧါ. အန့ၣ်ဘျီဒုး မံမံလၢမုၢ်နၤခီတဲဝဲ, တၢ်မံမီၢ်ဝဲတၢ်ဒုးမံမီၢ်တဂၤ, လၢတၢ်မံမီၢ်ပူၤန့ၣ်တဲဝဲ, တၢ်တဂၤအတၢ်တဲအီၤ, သးကိးယိၤဖိဃ့သံဝံၤဒီး သးထိးယိၤတကးထးယ့ကးဝဲတန့ၢ်လၢၤဘၣ်. ဒီးပှၤတဂၤ, ပှၤတဂၤဘျီဒီးတၢ်ဟဲဘျီဒီးတၢ်ဘျဲးကၠီၣ်န့ၢ်က့ၤသး, ဘျီဒီးသးကိးပူၤဘၣ်ကၠီၣ်ထီၣ်က့ၤ, ဘျ့ထီၣ်သိထီၣ်ဘၣ်လီၤဘၣ်စးက့ၤတုၤလၢညါ. နာ်က့ဒီး ပှၤတဂၤအံၤန့ၣ် လၢနတၢ်လဲၤအပူၤန့ၣ် ဒ်နမုၢ်လၢ်အသိးန့ၣ် နကမၤန့ၢ်တၢ်ညီညီ, ဒီးနမၤတၢ်ခဲလၢာ်ခဲဆ့ဒ်နမုၢ်လၢ်နတိာ်ပာ်အသိးန့ၣ် ကလၢထီၣ်ပှဲၤထီၣ်န့ၢ်နၤန့ၣ်တက့ၢ်. ဘျီဒီးအဝဲတၢ်ဆၢဂ့ၤဆၢဝါဒ်န့ၣ်ဝံၤဘျီဒီးအဝဲ မုၢ်ဆ့ၣ်ဘျီဒီး စးထီၣ်လဲၤကဒီးအတၢ်လီၤ. လဲၤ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 ကးဘျီဒီးတဲဝဲတၢ်လဲၤတုၤဂၤလၢ လၢၢ်ဖးဒိၣ်တဖျၢၣ်, လၢၢ်ဖးဒိၣ်တဖျၢၣ်လဲၤထံၣ်ဝဲလၢလၢၢ်ဖးဒိၣ်တဖျၢၣ်ဒီး အ့ၣ် အခိၣ်ပၢၢ်လဲၤလဲၤထီထီဘျ့ဘျ့ ပၢၢ်ပၢၢ်ဂ့ၤမး နာ်က့န့ၣ် လၢအဖီခိၣ်န့ၣ်တဲဆီအံၣ်ဆါဘၢပသံးအီၤဒီးကထၢတဖၣ်ကထၢကဘျံးတဖၣ်ဘျံးန့ၣ် အိၣ်ဒီးအသီသီဒီးအလီၢ်လံၤလံၤ, ဒီးမ့ၢ်ပိာ်လိာ်ကျိလၢညါမ့ၢ်ဆီရးကလီၤတိဂ့ၤတဘၣ်လၢၤလၢၤ, မ့ၢ်လၢဝဲပစိၤပဟဲအိၣ်ဘၣ်ဘျီဒုဒီးအိၣ်ဒုအိၣ်မးန့ၣ် ပဟးစၢၤအီၤပဲာ်ဒုအဖီညၣ်သံပဲာ်တလံလီၤ. နာ်က့ယဆိမိၣ်တုၤလၢဆီအဘံၣ်အပှ့ၤအိၣ်ထီၣ်ဘျီဒု ဆိဆီပိာ်လိာ်ကျိဆီဒုဆိကမိၣ် အသုးမ့ၢ်တတဲာ်နာ်က့ကဘူးထီၣ်ဝဲ အန့ၣ်ဘျီဒုအဝဲ ခွဲသိၣ်ခွဲပလီၢ် ဒ့ၣ်ထီၣ်ထံဒ့ၣ်ထီၣ်နိသ့ဝံၤဘၣ်ဝံၤဝဲမၤကဆှဲကဆှီ ကၢ်ကၢ်နးနးဝံၤ ဘျီဒုဒီးကလဲၤကးလီၤ. ကလဲၤကးတယုၢ်တတီၤဝံၤဒီးမုၢ်ဘၣ်လါဘၣ်ဘျီဒီးကမံကးလီၤ. အန့ၣ်ဘျီဒု တၢ်တဲဝဲဒၣ်မံကးမံမံကးဘျီဒု တၢ်တဲကးလံအီၤတဂၤလံ. အတၢ်တဲအီၤ အ့ၣ် သးပှၤတဂၤဒု ဟဲမၤဘျါန့ၢ်ကီးသးခိၣ်သၣ်လံ. တၢ်လၢအပူၤကွံာ်န့ၣ် သးခိၣ်သၣ်ဃံန့ၣ်ဒီး ဘၣ်န့ၢ်တၢ်ဆူးတၢ်ဆါအုၣ်သံလီၤပဂီၢ်ကိၢ်ဟ့ကိၢ်ဆှီဆါအ့ၣ်ကိၢ်ဆါအ့ၣ်ထုကီးလီၤ. ဒီးဝဲအတၢ်ဟဲဒီးတၢ်ပူၤကွံာ်န့ၣ် သးမၤပျီမၤလဲၤန့ၢ်သး ခွံဘျ့ခွံလဲၤန့ၢ်သး, ဒီးသးတၢ်သးခိၣ်သၣ်ဆါပူၤလီၢ်ပူၤကျဲအံၤန့ၣ်ဒီး အအ့ၣ်ကိၢ်အ့ၣ်ထုန့ၣ်ဒီး ဆါဘၣ်သးန့ၣ်ဒီး တၢ်ဘျါခဲလၢာ်ခဲဆ့လံ. ဒီးပှၤတဂၤအံၤဧၢ, မ်နလဲၤတၢ်န့ၣ်ဒီး ဒ်နတၢ်မုၢ်လၢ်နတၢ်တိာ်နတၢ်ပညိၣ်အသိးန့ၣ် ကလၢထီၣ်ပှဲၤထီၣ်န့ၢ်နၤ, ဒ်နလိၣ်ဘၣ်တၢ်အသိးန့ၣ် နကမၤန့ၢ်အီၤ ညီညီဖိန့ၣ် န့ၣ်တက့ၢ်န့ၣ်. ဘျီဒီးအဝဲဆၢဂ့ၤဆၢဝါဝဲဒ်န့ၣ်ဝံၤဘျီဒီး အဝဲမုၢ်ဆ့ၣ်ဘျီဒီး ကးထီၣ်ဝဲတၢ်လဲၤန့ၣ်လဲၤကးလီၤ, ဖိၣ်ဃဲကၠီၤကျိာ်ကူန့ၣ်. အန့ၣ်ဘျီဒီးအဝဲလဲၤ လဲၤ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 တုၤလၢ ဖုပှၢ်လ့လၢ အလဲၤဟုၣ်ပှၢ်လ့န့ၣ်. အန့ၣ်ဘျီဒီး တိၢ်လၢ ပှၤမုၢ်ပှၢ်တဂၤထံၣ်ဝဲ ပှၤမုၢ်ပှၢ်တဂၤဘျီဒီးတိၢ်နီၣ်ဝဲ အတၢ်ကးအီၤ အတၢ်တဲအီၤ ဖိဒိၣ်ဧၢ, ဖိဒိၣ်ခွါဧၢ, နကလဲၤဖဲလဲၣ်. အဝဲတဲဝဲ မုၢ်ဂၤဧၢ, တဲဝဲ, ယဟဲလၢ ယကဟဲမၤ ယကဟဲကူစါယါဘျါန့ၣ် စီၤပၤတဂၤန့ၣ် အဖိမုၣ်ဘၣ်တၢ်ဆါကံၣ်န့ၣ်မး, ပှၤတဲဝဲဒၣ်တၢ်ဘၣ်တၢ်ဆါကံၣ် တဲဝဲ. အဝဲတဲမ့ၢ်ကန့ၣ် ဖိဒိၣ်ခွါဧၢ, တဲဝဲ, အိၣ်ခိးယၤဖဲတစိၢ်ဖိနီၤ တဲဝဲ, ယကက့ၤတဲဘၣ်စီၤပၤဒ်သိးအကဟဲတဂၢၢ်နၤ ကဟဲအိၣ်နၤအဂီၢ်. အန့ၣ်ဘျီဒီးဒ်န့ၣ်ဒီး တၢ်မုၢ်ပှၢ်ဂၤဃၣ်ဃီသးဒီး လီၤမၢ် လီၤမၢ်ဘျီဒီး အဝဲအိၣ်တတီၤဒိၣ်ဒိၣ်ဘျီဒီး မၤသးဒ်သိး တၢ်ဟဲဖျါထီၣ်လၢထံခၢၣ်သးတခါ, တၢ်ဟဲဖျါထီၣ်လၢထံခၢၣ်သးတခါဒီး အန့ၣ်ဘျီဒီး တၢ်ဟဲဃီၤဆၢအိၣ်ဘူးထီၣ် ဘူးထီၣ်ဘျီဒီး အတၢ်တဲအီၤ, အအံၤ ပဟဲလၢနအိၣ်လီၤ, ပဟဲအိၣ်နၤ, ကစၢ်စီၤပၤမၢပဟဲအိၣ်နၤ ဒ်သိးနကလဲၤလၢအအိၣ်, အဝဲဒွးဘၣ်လံ, တၢ်ပှၤမုၢ်ပှၢ်န့ၣ်ဒုး က့ၤတဲဘၣ်ကစၢ်စီၤပၤဒီး စီၤပၤကမၢလီၤအခ့အပှၤဟဲလီၤ. အန့ၣ်ဘျီဒီး တၢ်တဲဝဲဒၣ် အဝဲပိာ်လီၤဝဲခံ လၢယီၢ်လီၤထံကျိပူၤဒီး မၤသးတထံၣ်လၢထံ တထံၣ်လၢနိ, လီၤဝဲဆူကွံာ်မုၢ်ပူၤထံမုၢ်လၢ်န့ၣ်, တထံၣ်လၢထံ ထံၣ်လၢနိ နီၢ်ဖိဘၣ်န့ၣ်ဘျီဒီး လဲၤဆူမဲာ်ညါဘျီဒီး ဟ့ၣ်တၢ် တမ့ၢ်လၢကွံာ်ပူၤ တမ့ၢ်လၢထံကျါဒီး ဟ့ၣ် ကျဲမုၢ်ဒိၣ် ကျဲဘိဒိၣ် တၢ်လဲၤဒီးလံာ်မ့ၣ်အူ တၢ်လဲၤဒီးမီတီၤကါ တၢ်လဲၤဒီးမံယါထါ တၢ်လဲၤဒီးခီ တၢ်လဲၤဒီးဘါစံၣ်ကိၣ် တၢ်လဲၤဒီးမီတီၤစဲးကဲး ဟ့ၣ် ဒီး အိၣ်ဒံးဒီး train တခါဒံး တၢ်လဲၤတၢ်လၢတၢ်ပှဲၤခဲလၢာ်လီၤ. ဒီးလ့ၣ်ဘၠးကဘီယူၤကၠီၣ်ပာ်လၢတၢ်ဖီခိၣ်န့ၣ် အန့ၣ်ဘျီဒီး အဝဲ တၢ်လီၤကမၢကမၣ်ဘၣ်အီၤ မ့ၢ်တဲ ကၠိကျိာ်ပူၤန့ၣ် တၢ်လီၤကမၢကမၣ်ဘၣ် ဘၣ်ဆၣ်နာ်က့အဝဲလဲၤလီၤ လဲၤလဲၤတုၤလၢ စီၤပၤအိၣ် လဲၤတုၤလၢစီၤပၤအိၣ်ဘျီဒီး စီၤပၤဒီး ထံၣ်ဒီးတၢ်ကွၢ်ထီၣ်မဲာ်ဒီးတဲ ဖိဒိၣ်ခွါဧၢ, တၢ်ဘျုးဒိၣ်မးလၢ နဟဲအိၣ်ပှၤတုၤလီၤ. ဒီးနာ်က့န့ၣ် အိၣ်ဘှံးအိၣ်သါအီထံအီနိ ပတုၤလၢ နကပၢၤမ့ၢ်လီၤဒၣ် နလီၤဘှံးလီၤတီၤမ့ၢ်လီၤမၢ်မး, ယကလဲၤဒုးပျးနၤလၢယဖိမုၣ် လၢအဘၣ်န့ၢ်တၢ်ဆါကံၣ်တခါအံၤန့ၣ် န့ၣ်ဘျီဒီးအဝဲဒုးန့ၣ်ဘျီဒီး အိၣ်ဘှံးအိၣ်သါအီထံအီနိ အီၣ်မ့ၤအီထံဖဲန့ၣ်အသၢ ဘျီဒီးဝံၤ ဘျီဒီး စီၤပၤလဲၤနုာ်ဝဲလၢ တၢ်နၢၤပူၤန့ၣ် လၢ ပမ့ၢ်ကိးလၢညီလၢပှၤကိးဂၤဒဲးနၢ်ပၢၢ်ညီဒီး မ့ၢ်ဒၣ်ဝဲလၢခါပူၤန့ၣ် လၢပှၤသးပှၢ်လၢပျၢၤန့ၣ် ကိးလၢတၢ်ဂီၤနၢၤ မ့တမ့ၢ်ကိးလၢကၠီၣ်ပျဲၣ်ပူၤန့ၣ်မး နာ်က့ကၠီၣ်ပျဲၣ်ခါဒီး ပကနၣ်ဂၤသီၣ်တမုာ်ဒိၣ်ဒိၣ်ဘၣ် ပကတဲလီၤလၢ ခါပူၤနီၤ အန့ၣ်ဘျီဒီး အတဲဝဲဒၣ် အန့ၣ်ဘျီဒီးလဲၤကွၢ်ဃဲဃဲအု တၢ်တခါဃီအံၤ တၢ်ဆါကံၣ်ဒ်ဧါ အမ့ၢ်တၢ်လီၤတိၢ်လီၤဆီ ကွၢ်ဝဲဒၣ် ပှၤတဘ့ၣ်ဃီလၢယတၢ်လၢယဟုၣ်ညၣ်ဖးဒိၣ်လၢ လ့ၣ်မုၢ်အကွံပူၤန့ၣ် အန့ၣ်ဘျီဒီးအဝဲမၤသးဒ်သိး တအိၣ်တၢ်တဘၣ်အီၣ်တၢ်တဘၣ်သး မၤသးဒ်သိး ကဒုကယီၢ်ပာ်မၤသးကန့ၣ်မး နာ်က့လၢအဂီၢ်ဃီဒုးတၢ်ကီတၢ်ခဲအိၣ်နီတပှၤ အန့ၣ်ဘျီဒီးမၤန့ၣ်ဘျီဒီး ဖိၣ်ဃဲဟဲန့ၣ်ဘျီဒီး စီၤပၤဂၤဒီးအသး ခုဒီးအသးအုးအိၣ်ပှဲၤသိးပှဲၤသိးလီၤ စီၤပၤဒီးကွၢ်ဝဲလၢ ဖိၣ်ဃဲကၠီၤကျိာ်ကိအတၢ်အိၣ်သးန့ၣ် နာ်က့ဒီး တဲဝဲမၤတဘၣ်ဘၣ်တဲ ဖးဒံးစီၤပၤဧၢ တဲဝဲ စီၤပၤဧၢ အိၣ်လၢတၢ်ကူကၠါဒီးကူကၠါပၠးကွၢ် မ့ၢ်ကူကၠါန့ၢ်ဧါတန့ၢ်ဧါ ဘျၣ်တဘျၣ်သ့ဧါတသ့ဧါဃီဒီး ကူကၠါပၠးကွၢ် အန့ၣ်ဘျီဒီးအဝဲလဲၤဃီၤလၢ တဲ စီၤပၤဖိမုၣ် စီၤပၤထံလာ်ဖိမုၣ်အိၣ်န့ၣ် ဘျီဒီးအဝဲဟံးထီၣ်ဃဲးတဘ့ၣ်န့ၣ် ကူထူၣ်ဖျိဝဲပှၤလၢအပှၤခိၣ်သံၣ်လၢစီၤပၤအဖိမုၣ်န့ၣ် အခိၣ်သၣ်န့ၣ် ကူလီၤဝဲဃဲး ဘျီဒီးဘျံးလီၤဝဲ ဘျံးလီၤဝဲတုၤအဖံဘၣ်ခိၣ်န့ၣ် ဘျံးလီၤဝဲတုၤအဖံဘၣ်ခိၣ်န့ၣ် ဘျီဒီးပာ်ထီၣ်ဝဲဃဲး ပာ်ထီၣ်ဝဲဃဲးဘျီဒီး မံ မံမုၢ်ဝါလီၤဘျီဒီး လဲၤဃီၤလၢစီၤပၤဖိမုၣ်န့ၣ် လဲၤကးဝဲတဲဝဲ ခွါမုၣ်ဧၢ တဲဝဲ နတၢ်ဆူးတၢ်ဆါမၤသးဒ်လဲၣ် တဲဝဲ အဝဲဒၣ်တဲဆၢအီၤခွါဧၢ တဲဝဲ မ့မ့ၢ်ယခိၣ်သၣ်ဒီးတုၤလီၤလၢယကိာ်ဘိန့ၣ် အိၣ်ဆူၣ်အိၣ်ချ့ ဒ်သိးလၢအပူၤကွံာ်လီၤ. နာ်က့မ့မ့ၢ် ကဒီးယဖံဘၣ်ခိၣ်ဒီးတုၤလီၤလၢ ယခီမုၢ်ကၠိခံဒီး ဃၢယုၢ်ကလာ်ဒံးလီၤ တဲဝဲ. အဘျီဒီး စီၤပၤဂၤဒီးသ့ၣ်ညါဝဲဒီးအံၤ တၢ်ခါဒီးကိးညါလီၤလံတုၤန့ၣ်လံ. အန့ၣ်ဘျီဒီးအဝဲဟဲပာ်လီၤပာ်ကၢ်တၢ်ထူးတၢ်တီၤတၢ်ကယၢကယဲတၢ်လုၢ်ဒိၣ်ပှ့ၤဆါမျိုးမျိုး ဟဲပာ်လီၤဒီး ဖိၣ်ဃဲဒုးကျ့ၣ်ဃီတဘျီအါ, ဆိကမိၣ်လၢအသးဝဲလီၤ, တၢ်လၢယလိၣ်ဘၣ်, တၢ်လၢယလီၤကီဒံး, ဝံမၤလိာ်ယၤ ထးဂဲၤခံဘ့ၣ်ဒုး အမဲာ်တဘျးဘၣ်ဒံးဝဲဘၣ်, တထံၣ်ဘၣ်ဒံးဝဲဘၣ်. အန့ၣ်ဘျီဒုး ဒ်န့ၣ်ဘျီဒုး အဝဲ အိၣ်ဂၤဒီး အိၣ်ဘျီဒုးလၢ မုၢ်ဘၣ်လီၤဘျီဒုး အဝဲလဲၤကဒီး လဲၤကဒီးဘျီဒုး ကူလီၤကူလဲၤတဂၤ ကူညၣ်သံလဲၤတဂၤအပှၤန့ၣ် ဘျီဒုး ပျံၤလီၤဂာ်ဝဲကယီ ကယီတုၤလၢ အဝဲ စီၤပၤဖိမုၣ်န့ၣ်အယီၢ်ဒံန့ၣ်, တုၤလၢစီၤပၤဖိမုၣ်အယီၢ်ဒံဘျီဒုး အိၣ်ဂၤန့ၣ်ဃဲ, ဟဲက့ၤအိၣ်ဂၤဃဲ ဘျီဒုးမံဂၤမုၢ်ဝါ, မုၢ်ဝါဘျီဒုးလဲၤကးဂၤလံလံ, တဲခွါမုၣ်ဧၢ, တၢ်ဆူးတၢ်ဆါမၤသးဒ်လဲၣ်, နတူၢ်ဘၣ်ဒ်လဲၣ်. အဝဲတဲခွါဧၢ, ကးထီၣ်လၢ ယခိၣ်, ယခိၣ်သးန့ၣ်တုၤလီၤလၢ ယယီၢ်ဒံန့ၣ် ယအိၣ်ဆူၣ်အိၣ်ချ့သူၣ်ဖှံသးညီဒံးအပူၤကွံာ်လၢလၢပှဲၤပှဲၤလီၤ. နာ်က့မ့မ့ၢ်ကးဒီးယယီၤဒ့ဒီးတုၤလၢ ယခီမုၢ်ခိၣ်ဒုဒီးဃဲယုၢ်ကလာ်ဒံးလီၤ တဲဝဲ. ဟ့ မ့ၢ်ဘီဒုး စီၤပၤဂၤဒုးနၢ်ဟူချုးသ့ၣ်ညါန့ၣ် ဘီဒုးဟဲယူၤလီၤပာ်တဲတၢ်ထူးတၢ်တီၤတၢ်လုၢ်ဒိၣ်ပှ့ၤဆါ အတၢ်ပီးတၢ်လီန့ၣ် အါန့ၢ်အလီၢ်ဒံး, နာ်က့ဖိၣ်ဃဲဒုးကျ့ၤဂီၤတဘျီအ ထးဂ့ၢ်ဒုးတပာ်ဒံးဘၣ်, ထးဂ့ၢ်ခံဘ့ၣ်ဒုးတပာ်ဘၣ်အကျါလီၤ. ထးဂ့ၢ်တူၢ်ခိၣ်တဘ့ၣ်, ထးဂ့ၢ်အခိၣ်ဂ့ၤတဘ့ၣ်န့ၣ် တပာ်ဒံးဘၣ်ကျါလီၤ. အန့ၣ်ဘျီဒုး အဝဲ အိၣ်ဂၤ အိၣ်ဂၤလၢ မုၢ်ဘၣ်လီၤဂာ်ဘျီဒုး န့ၣ်ဘျီဒုးအဝဲ ဝၤဃီဂၤလံ, ဝၤဃီဘျီဒုး ကူၣ်လီၤဂာ်ကူၣ်လဲၤလီၤဂာ်ပှၤန့ၣ် ဘျံးလီၤဝဲကယီကယီ ဘျံးလီၤ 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 ဘျံးလီၤဝဲ, တုၤလီၤလၢ အခီၣ်ဘျံးလီၤဝဲလဲၤကၠီဖဲကလ့ပာ်တီၢ်ဝဲလၢ စီၤပၤဖိမုၣ်အခီၣ်မုၢ်အဆၣ်တဘိန့ၣ် ကၢဃာ်ဝဲတဆံတ့ၢ်ဝဲဒီး ပှၤဒီးစီၤပၤဖိမုၣ်အခီၣ်န့ၣ် မၤလံကလးန့ၣ် အန့ၣ်ဘျီဒုးအဝဲ ဟဲက့ၤ, ဟဲက့ၤဘျီဒုး ဟဲက့ၤအိၣ်ဃဲ, ဟဲက့ၤအိၣ်ဃဲဘျီဒုး မံန့ၣ် မံမံမုၢ်နၤခီဘျီဒုး မုၢ်ဆ့ၣ်ဘျီဒုး စီၤပၤဖိမုၣ်ဂၤဒုး အဟးလိာ်ကွဲလၢအပၢ်နီၣ်ပှၤလၢအဒၢးခီၣ်ထံးအကရၢၢ်ပှၤလၢ ဖီကရၢၢ်ပှၤ န့ၣ်ဟးသူၣ်ဖှံသးညီ နာ်က့အတၢ်ဆါဘၣ်ဒံးလၢအခီၣ်မုၢ်တဘိန့ၣ်, တၢ်ဆါဘၣ်ဒံးအခီၣ်မုၢ်တဘိဒုး ကိးအ့ကိးအိၣ်ဒံးလီၤဝဲလီၤ. အန့ၣ်ဘျီဒုး စီၤပၤဂၤန့ၣ်ဒုး ကွၢ်လၢအဖိဒိၣ်ဖိၣ်ဃဲကၠီၤကျိာ်ကူအမဲာ်န့ၣ်, တဲဖိဒိၣ်ဧၢ တဲဝဲ, ဒီး ဖိမုၣ်ဂၤဒုး အတၢ်ဆါန့ၣ်ခဲလၢာ်ခဲဆ့ဘျါလံ ဘၣ်လီၤဘၣ်စးလံ, အတၢ်အိၣ်တီၢ်အခီၣ်မုၢ်ဆၣ်တဘိန့ၣ်ဒီး ကိးဝဲအဆါကိးအ့ကိးအိၣ်ကအုကကွၢ် ဒံးဒိၣ်မးလီၤ. အဘျီဒုးဒၣ် ဖိၣ်ဃဲအဒၢးတဲဝဲ နမၤမ့ၢ်သ့, နမၤမ့ၢ်သ့ဒီးမၤဂ့ၤထီၣ်မး, မၤ ပကတဲတ့ၢ်မးလၢအခီပညီ မၤဘျါဝံၤအီၤခဲလၢာ်ခဲဆ့မး နမၤမ့ၢ်သ့. ဘျီဒုး ဖိၣ်ဃဲကၠီၤကျိာ်ကူန့ၣ်ဒီး တဲဆၢအီၤ ဖါတံၢ်စီၤပၤဧၢ, ဒီးယမၤ ဒုးယမၤလၢာ်သူၣ်လၢာ်သး, နာ်က့ဒီး တၢ်ကီတၢ်ခဲ ဖးဒိၣ်ညါ ဒီးယမၤ ဘၣ်ကသ့လဲၣ်သ့ကၠီဧါ, နာ်က့ဒီးလၢ အတိခိၣ်လၢအဝဲကူကၠါန့ၢ်ဝဲလၢ အလီၤတံၢ်အဖံဘၣ်ခိၣ်မနုၤန့ၣ်ဒီး ကးဝဲဒ်န့ၣ်ဒီး ဖိၣ်ဃဲကၠီၤကျိာ်ကူန့ၣ် တဲဆၢဝဲလၢ နတဲတၢ်ပိာ်မုၣ်ဂၤန့ၣ် တဲအၢ ဒီးခွါမုၣ်တၢ်ဆူးတၢ်ဆါ တၢ်ဆါနးတၢ်ဆါယံာ်ဒီး ဘျါကယီကယီ, ကိးညါလီၤဝဲတက့တက့န့ၣ်, တၢ်တဲအီၤဒ်န့ၣ်, အန့ၣ်ဘျီဒီး အဝဲဒၣ် ဒီးဝဲ စီၤပၤဒုး တဟ့ၣ်လီၤတပာ်လီၤထးဂ့ၢ်ဘၣ်ကျါလီၤ. အန့ၣ်ဘျီဒီး အဝဲကဲဃံးလီၤဒီး အဝဲအဖိမုၣ်အခီၣ်မုၢ်ဆၣ်ဒီးအပှၢ်န့ၣ် မၤထီၣ်မၤထီၣ်တၢ်ဆါဒိၣ်ဒိၣ်လီၤ. အိၣ်ဖိမုၣ်ဂၤဒုး ကိးဆါဂ့ၤထီၣ်ဂ့ၤထီၣ်တၢ်ဒီး ဆါလၢအခီၣ်မုၢ်ဆၣ်တဘိန့ၣ်, အန့ၣ်ဘျီဒုး စီၤပၤတၢ်တဲအီၤဒ်န့ၣ်ဘျီဒုး စီၤပၤဒုးဝဲဆိကမိၣ်လီၤအ့ၣ် တၢ်အံၤဒီး ပာ်လီၤပာ်လီၤပာ်လီၤတၢ်ဒုးလၢာ်လံ, အိၣ်တီၢ်ထးဂ့ၢ်ခံဘ့ၣ်လီၤ. လၢပာ်လီၤဒီးကီကီ, တပာ်လီၤဒီးကီကီတၢ်အံၤ, ဝဲ အဖိမုၣ်ဂၤဒုး ကိးဆူၣ်ကိးဆါတၢ်နးထီၣ်နးထီၣ်ဘျီဒုးန့ၣ်ဘျီဒီး အဝဲအၢမၤဘၣ်, အိၣ်တီၢ်ထးဂ့ၢ်ခံဘ့ၣ်န့ၣ် လဲၤပာ်လီၤဝဲန့ၣ် ပာ်လီၤဝဲဘျီဒုး ဖိၣ်ဃဲကျ့ၢ်ဃီတဘျီအီၤ ထးဂ့ၢ်ခံဘ့ၣ်ပာ်လံ, ဒ်သိး ဝံတဲယၤဝံမၤလိာ်ယၤန့ၣ် မ့ၢ်လံ လီၤတံၢ်လံ, အခိၣ်တူာ်တဘ့ၣ် အခိၣ်ဂ့ၤတဘ့ၣ်, နာ်က့န့ၣ် ဖိၣ်ဃဲကၠီၤကျိာ်ကူဒုး တၢ်ဒုးဟံးန့ၢ်ဘၣ်သ့ဧါ, ဟံးန့ၢ်ဘၣ်ဘၢဧါ, စံးဘၣ်ပူၤဧါ, မ့ၢ်အိၣ်ဂၤဒ်အံၤဒုး က့ၤဘျီဒုး ဟဲဂၤလၢအံၤတပၤဘျီဒုး က့ၤဘျီဒုး သ့ၣ်နီၣ်ထီၣ်မ့ၢ်တိၢ်ဒီးကွံဒီးတၢ်ဘျီဒုး တၢ်မ့ၢ်လူၤယၤမ့ၢ်ဃိာ်ယၤဒုး တၢ်ကချုးယၤလီၤ, ယမၤတန့ၢ်ဂၤဘၣ်တၢ်အံၤ, န့ၣ်ဝဲဒၣ်ဝဲကူၣ်တရံးထီၣ်ထုးထီၣ်ခိၣ်နူာ် အတၢ်ကူၣ်ထီၣ်လၢအသီတမံၤ တဲဝဲ စီၤပၤဧၢ, ဒၣ်ဝဲ ယဲန့ၣ်ယအိၣ်လၢခိမး, တဲဝဲ နဲနကဲပှၤလၢထံ, အဃိန့ၣ် ပကူကၠါထဲထံတပၤဒုးဂၤ ကူဘျါတလၢာ်ဘၣ်, အခီၣ်မုၢ်တဘိဒုး ဒီးယဆိကမိၣ် ဒီးယဒွးကွၢ် ဒုး ဂ့ၤလၢဘၣ်ကူအီၤလၢခိခိၣ်မး, မ့ၢ်လဲၤထီၣ်ကူလၢခိခိၣ်ဒုး တဲဝဲဘျါလီၤ. ဒီးစီၤပၤမၤဘၣ်န့ၣ်ဘျီ စီၤပၤတဲအီၤဒီး မ့ၢ်ဂ့ၤဒ်န့ၣ်ဒီး ဂ့ၤဒ်န့ၣ်န့ၣ် ဖိဒိၣ်ဧၢ, န့ၣ်ဘျီဒုးအဝဲဆိၣ်ဂၢၢ်ထီၣ်ဒီး နတဲအတၢ်ဖိတၢ်လီတၢ်ဖိတၢ်လံၤန့ၣ် ကၠီဖံးကလ့ဆူခိၣ်သူခိၣ်ဒီးအဖိမုၣ်နုန့ၣ် ဆှၢထီၣ်ထီၣ်ဘး, ဆှၢထီၣ်ထီၣ်ဘးဝံၤဒီး ဖိၣ်ဃဲကၠီၤကျိၣ်ကိၢ်ဒုး န့ၣ်ဘျီဒုး ဒွးဝဲဘၣ်မၤလၢတၢ်ပလီၢ်ပဒီလီၤ. အဝဲဒုး အဝဲန့ၣ်ဖီၣ်ဃာ်ဝဲ စီၤပၤဖိမုၣ်န့ၣ် အခီၣ်မုၢ်အဆၣ်န့ၣ် ဒွးလၢကဘျံးလီၤဃဲး, ဘျီဒုးန့ၣ် တခံသၢနံၤကဘျံးဝဲကထုးတပျၢ်ဝဲဆိဝါဘျီန့ၣ် ကပလ့ၤဃီၤထးဂ့ၢ်န့ၣ်ဒီး ကစံၣ်လီၤ. မၤဝဲဒ်န့ၣ်န့ၣ် သွံၣ်ဃီၤသးတစဲးကဲး တစဲးကဲး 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 ဘျီဒုးအဝဲဖှူလီၤဝဲ ဖှူထူၣ်ဖျဲးဝဲစီၤပၤအဖိမုၣ်တဒါအခီၣ်မုၢ်အဆၣ်ဒီးအပှၢ်န့ၣ် တဖြးတခံသၢဘျီ ပလ့ၤထီၣ်ထးဂ့ၢ်န့ၣ် စံးပာ်တံၢ်န့ၣ် စံးနီၢ်ကီၢ်လၢသူၣ်စံးလၢသးစံးနီၢ်ကီၢ်လၢတၢ်သူၣ်အိၣ်သးအိၣ်လၢအဂံၢ်ဘါလၢတၢ်အိၣ်ဒီးန့ၣ် လဲၤကၠီဖဲလံန့ၣ် န့ၣ်ဘျီဒုးတဲဝဲဒၣ်လၢတၢ်ဒံးတမီၢ်တဖျးမဲာ်တီၢ်ပူၤန့ၣ် စီၤပၤ အသုးမုၢ်ဂီၢ်မုၢ်ဟဲလူၤပာ်သံအီၤန့ၣ် န့ၣ်ဘျီဒုးအဝဲ သ့ၣ်နီၣ်ထီၣ်ဝဲဒ်အဝံမးလိာ်အသိးန့ၣ် န့ၣ်ဘျီဒုးဟံးထီၣ်ထးဂ့ၢ်န့ၣ် ကွၢ်ထီကွၢ်လီၤကွၢ်ဝ့ၤကွၢ်ဝီၤပာ်တံၢ်တၢ်န့ၣ် တဟဲက့ၤစံၣ်ထီၣ်လၢဖိလိာ်ကျိကပၤန့ၣ် အန့ၣ်ဘျီဒုးကွၢ်ထီကွၢ်လီၤကွၢ်ဝ့ၤကွၢ်ဝီၤ ဒီးတဲဝဲဒၣ်ခဲလၢာ်ဟဲက့ၤထီကွၢ်ထီကွၢ်လီၤကွၢ်ဝ့ၤကွၢ်ဝီၤတခါဒ်အံၤ မူခိၣ်ကၠိထံကၢၢ်ဟီၣ်လာ် ဟ့ၣ်ပှၤလၢအအိၣ်ဘူးလၢပိာ်နံၣ်ထံ မ့ၢ်ခ့ပူၤနၤယိၤထါ ဖဲဃိကၠီၣ်ဒၢအမ့ၢ် ထးလၢ်ခိၣ်အကဲခိၣ်မုၢ်ဒၢအထီဆူ တၢ်မနုၤထံဘီဒ့အထီဘီဖဲအတုၢ်စံၣ်ဒ့ဘီလ့ဒၢ ဆူထးထးန့ၣ်န့ၣ် တယူၤပျီအမ့ၢ်စံၣ်သူခံတမ့ၢ်ခံဧါ, ဝဲတၢ်သီၣ်တၢ်သဲတထြုးမီၤပီထံကၢၢ်ဟီၣ်လာ်အံၤ ပှၤပိာ်လိာ်ကျိအတိၤဖဲန့ၣ် တုၤထီၣ်လၢသီသံၣ်ခိၣ်န့ၣ် တဲဝဲ တၢ်ပျံၤတၢ်ဖုးတၢ်သီၣ်လီၤတိၢ်တၢ်လီၤသီၣ်လီၤဆီထံဒိၣ်ဃိၣ်ယွၤ ပိာ်လိာ်ကျိသးလုၢ်သးတပၢၢ်လီၤ. အဝဲန့ၣ်ဘျီဒုးဟ့ တဲတၢ်ကွၢ်ပာ်တ့ၢ်ဝဲဒ်န့ၣ်ဘျီဒုးဒီး တၢ်သုးမုၢ်ဂီၢ်မုၢ် စီၤပၤသုးမုၢ်သံၣ်ဘိကျါန့ၣ် တၢ်ဖီၣ်ဘူးချုးဘူးချုးဟီတဲဝဲ, နာ်က့ဒီးတၢ်စံၣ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 ်ဝဲဒီး မၤကီးဒီးထံကၢၢ်ဟီၣ်လာ်န့ၣ်ဘျီဒုး တၢ်စံၣ်ဝဲပူၤ စံၣ်ဝဲပူၤလီၤဒီး က့ၤတုၤလၢအလီၢ်အိၣ်လီၢ်ဆိးလၢ အဝဲန့ၣ် သီသံၣ်ခိၣ်န့ၣ်, လၢက့ၤတုၤလၢအလီၢ်အိၣ်လီၢ်ဆိးသီသံၣ်ခိၣ်ဘျီဒုး အဝဲ ဖဲန့ၣ်ဘျီဒုး အဝဲစီၤပၤန့ၣ် အဝဲစီၤပၤဂၤန့ၣ်ဒုး အဝဲမၤလိာ်တ့ၢ်ဝဲနီၤ, မၤလိာ်တ့ၢ်ဝဲလၢဖိၣ်ဃဲန့ၣ် တဲဝဲဒၣ် ဖိၣ်ဃဲကၠီၤကျိၣ်ကူန့ၣ် တဲဝဲဒၣ် တၢ်ဝဲဒုးတနံၣ်တဘျီ တနံၣ်တဘျီန့ၣ် သးဘၣ်ဟဲထီၣ်အိၣ်နၤလီၤ, သးဘၣ်ဟဲဃုဂ့ၤ သးဘၣ်ဟဲလူၤဃုဂ့ၤသးထးဂဲၤလီၤ တဲဝဲဒၣ်, သးဘၣ်ဟဲလူၤဃုဂ့ၤသးထးဂဲၤလီၤ. အန့ၣ်ဘျီဒုးဒီး တၢ်န့ၣ်ဂၤ ဒ်အတၢ်မၤလိာ်အသိးန့ၣ်နီၤ အန့ၣ်ဘျီဒုးတၢ်တဲဝဲဒၣ်နီၤ တၢ်တဲဝဲန့ၣ် မ့မ့ၢ်လၢဒ်သိးနီၤ ပှၤလၢအအိၣ်သီသံၣ်ခီၣ်ထံးဒီး တုၤလီၤလၢ အန့ၣ် ဖုပှၢ်လ့ပိာ်လိာ်ကျိဒီတိၤ အဝဲတနံၣ်တဘျီန့ၣ် အဝဲဒုးဝဲ ဖိၣ်ဃဲကၠီၤကျိၣ်ကူအံၤ အတၢ်လၢပျၢၤမး, အကဲဝဲအတၢ်အဂ့ၢ်တၢ်ကျိၤအတၢ်လၢပျၢၤန့ၣ် အဝဲဒုးဝဲ ဒုးဝဲတနံၣ်တဘျီ တနံၣ်တဘျီနီၤ အဝဲပှၤမိၢ်လုၢ်ပၢ်လၢ်ဖိသ့ၣ်တဖၣ်န့ၣ် မ့ၢ်တဒုးဝဲန့ၣ် မၤသးဒ်သိးတနံၣ်တဘျီန့ၣ် အတၢ်တဝံၤတၢ်မံဘၣ်မး. ဘၣ်လၢတၢ်ဒုးတၢ်ဒုးတခါအံၤန့ၣ်နီၤ ကိးန့ၢ်ဝဲအမံၤလၢ တၢ်ထီတၢ်လီၤ ဘျီန့ၣ် ကိးန့ၢ်အမံၤလၢတၢ်ထီတၢ်လီၤ, ဘျီန့ၣ်အဂၤတခါန့ၣ် ကိးန့ၢ်ဝဲလၢ ဘံၣ်ခိၣ်ပၢ်နီၤ, အဝဲမ့ၢ်ဒုးဝဲန့ၣ် ကိးန့ၢ်ဝဲတၢ်ထီတၢ်လီၤတခါ, ခံခါတခါန့ၣ် ပှၤတနီၤနီၤကိးလၢ အကဲဝဲဒုးတၢ်ထီတၢ်လီၤ, ဘျီန့ၣ်ဒုးဘံၣ်ခိၣ်ပၢ်ဒ်န့ၣ်နီၤ. နာ်က့န့ၣ် တၢ်ဂ့ၢ်တၢ်ကျိၤတၢ်ဒုးတၢ်ထူအီၤန့ၣ် အခိၣ်သံၣ်ခိၣ်မံန့ၣ်တခါဃီလီၤ. မ့မ့ၢ်အမံၤအိၣ်ဒၣ်ဝဲ ကိးန့ၢ်ဝဲအမံၤခံခါနီၤ. အဃိန့ၣ်န့ၣ် အဝဲန့ၣ်ဒီး တၢ်ဒုးအဝဲအံၤန့ၣ် တၢ်ဒုးလီၤန့ၣ် မ့မ့ၢ်တဲလၢပှၤကညီအနံၣ်အလါဟီဒီး ပှၤဒုးဝဲဒၣ်ဖဲပှၤယံၤလၢ အန့ၣ် ကီၢ်လၤဝါအလါဒီး ကိးဝဲဖဲလါမ့ၤန့ၣ် ပှၤဒုးဝဲဖဲလါမ့ၤအပူၤန့ၣ် မ့မ့ၢ်လၢပှၤကညီအလါဟီဒီး ပှၤဒုးဝဲဖဲကိးဝဲဒ့ၣ်ညါလါန့ၣ်နီၤ. အဃိန့ၣ်န့ၣ် တၢ်တဲဖိ ဖိလၢကၠီၤကျိၤကိ အဂ့ၤန့ၣ်ဒီး ဖုကိာ်ဖိလီၤနီၤ, လၢကတၢၢ်ဖဲအံၤလီၤ, ဒီး ဆၢဂ့ၤဆၢဝါဘၣ် ပှၤဒိကနၣ်တၢ်ဖိကိးဂၤလီၤနီၤ. မ်ကမၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်ချ့ဆူၣ်ချ့သးညီနီၤ. မ့ၢ်ဟ့ၣ်ဂံၢ်ဟ့ၣ်ဘါဒံး ကဘုးခံဆူမဲာ်ညါဒီး ကနၣ်မ့ၢ်မုာ်ဒီး ဟ့ၣ်ဂံၢ်ဟ့ၣ်ဘါဒံး ကဘုးခံကတဲအါထီၣ်ဒံးဆူမဲာ်ညါကွ့ၢ်ကွ့ၢ်လီၤနီၤ. ဒီးတၢ်လၢပျၢၤဒုဒီး ကအိၣ်ဝဲဒၣ်မုာ်အိၣ်တမုာ်အိၣ်လီၤ. ဒ်ယတဲန့ၣ်နီၤ, ပှၤတဲဒၣ်အါဂၤန့ၣ်ဒီး ဒ်သိးပှၤသးဝံၣ်တၢ်ဖိန့ၣ် အကလုာ်အိၣ်ဝဲဒၣ်မုာ်အိၣ်တနီၤ တမုာ်အိၣ်တနီၤ ကအိၣ်တၢ်ထီၣ်နံၣ်တနီၤ ကအိၣ်တၢ်လီၤနံၣ်တနီၤ ကအိၣ်ဖဲအဘၢဆံၣ်ဘၢစၢၤန့ၣ်ဒီး နံၣ်ကအိၣ်တနီၤနီၤ. အဒုဒီး မ့ၢ်ကဘုးခံဒု သးပှၢ်လံ, မ့ၢ်တအိၣ်ခီတအိၣ်ဘၣ်ဒီး ကဲထီၣ်ဝဲအဝီထီၣ်တဖရူးလၢၤဘၣ်မး. မ့မ့ၢ်လၢ ပယီၤဒုတဲဝဲအခီပညီ ရေမလို မိုးမလို ရေမလိုမး, အခီပညီ မ့မ့ၢ်ပှၤကညီဟီန့ၣ် ကတဲဝဲလၢအခီပညီ တတံာ်ထံတံာ်နိ တတံာ်လၢကလံၤသီၣ်ဂီၤဘၣ်နီၤ. ကီၢ်လၤဝါတဲဝဲ no water proof နီၤ. တၢ်ဘျုးကိးဂၤဒဲး.